ကဲ ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဟါညါပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်အိၣ်ဝဲဒၣ်ခံပတီၢ်. တပတီၢ်န့ၣ် ပသ့ၣ်ညါဝဲဒၣ်လၢဆၢကတီၢ်ခဲခဲအံၤန့ၣ် ပသ့ၣ်ညါဝဲဒၣ်သုးမီၤစိရိၤလၢအဝဲမ့ၢ်ဝဲဒၣ် အောင်ဇေယျ သုးကျိၤဒီး သုးမီၤစိရိၤလၢမၠၣ်ဝံၤဒံး လၢအမ့ၢ်ဝဲဒၣ် ခလရ 275 မ့ၢ်နီၤ, အသ့ၣ်အပှၤခံဖုန့ၣ် ခီပညီခဲထီၣ်ခးဖှိၣ်ဝဲဒၣ် ဘၣ်ဃးဝဲဒၣ်ဒီးအဝဲ KNLA PDF သုးလၢအိၣ်ဆီလီၤသးလၢတီနီၢ်ကစၢၢ်ခိၣ်တၢ်လူၢ်သ့ၣ်တဖၣ်န့ၣ် ပသ့ၣ်ညါလၢသုးမီၤစိရိၤထီၣ်ခးဖှိၣ်ဝဲသ့ၣ်ခံပာ်လၢာ်မးလံမ့ၢ်နီၤ. ဒီးတၢ်ဂ့ၢ်တၢ်ကစီၣ်တခါ ဒီးတၢ်ကစီၣ်ခံဂၤတခါန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢသုးက့ယဲၢ်တကပၤနီၤ. ပသ့ၣ်ညါဝဲဒၣ်လၢသုးမီၤစိရိၤတၢ်ဟဲပာ်လီၤတၢ်စုကဝဲၤခံဂၤ လၢအမ့ၢ်ဝဲသုးမီၤစိရိၤ ခမရ 559 အပှၤခံဂၤဟဲပာ်လီၤတၢ်စုကဝဲၤနီၤ. ဒီး ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒ်န့ၣ် အဝဲတၢ်ကစီၣ်ဒ်န့ၣ်မ့ၢ်ဒ်အံၤမ့ၢ်နီၤ. ကီးတရံးအဝ့ၢ်ဒီးမၠၣ်ဝံၤဒံးအဝ့ၢ် ဝ့ၢ်ခံဝ့ၢ်အဘၢၣ်စၢၤ ပသ့ၣ်ညါဝဲလၢအိၣ်ဝဲဒၣ်တီနီၢ်ကစၢၢ်ပျိၢ်အံၤန့ၣ် KNLA သုးပာ်ဖှိၣ်ဃုာ်ဂဲၤဝဲဟီၣ်ကဝီၤ ဘၣ်ဃးလၢဒုးယၤဟီၣ်ကဝီၤတဖၣ်န့ၣ် စးထီၣ်ဝဲဒၣ်ဖဲလါယူၤလံ 2 သီ 2024 အနံၣ်န့ၣ် တၢ်ဒုးကဲထီၣ်ဝဲလၢခံကပၤလၢာ်န့ၣ်လီၤ. ခီပညီန့ၣ် တမ့ၢ်လၢခံဂီခံကပၤလၢၤဘၣ်စၢၤမ့ၢ်ယၤ ခီပညီတၢ်ဒုးကဲထီၣ်ဝဲဒၣ်လၢမၠၣ်ဝံၤဒံးတပၤတကဲထီၣ်ယ့ၤ လၢအဝဲဒၣ်လၢ ပသ့ၣ်ညါလၢအဝဲ အောင်ဇေယျ သုးကျိၤလၢဟဲထီၣ်တပၤန့ၣ် တၢ်ဒုးကဲထီၣ်ယ့ၤမ့ၢ်နီၤ, တၢ်ဒုးကဲထီၣ်ဝဲဒၣ်ခံကပၤလၢာ်ဒ်န့ၣ်လီၤ တဲဒၣ်မ့ၢ်နီၤ. ပှၤဟံးတၢ်ကစီၣ်ဖိတၢ်မဲာ်ညါတဂၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ကီးတရံးအဝ့ၢ်တကပၤ သုးမီၤစိရိၤ အောင်ဇေယျ ဒုးယၤရဲၣ်ကျဲၤ ဒုးယၤရဲၣ်ကျဲၤ ဘၣ်ဃးဒီးအသုးကျိၤလၢဟဲထီၣ်တဖၣ် တၢ်ဒုးကဲထီၣ်ဝဲဒၣ်ဒီး KNLA သုးလံန့ၣ်လီၤ တဲဝဲဒၣ်. လၢသုးမီၤစိရိၤတၢ်ခးတပျုာ်တပျီၤကျိဖးဒိၣ်အဃိနီၤ လီၤတဲာ်ဝဲဒၣ်လၢသဝီပူၤဘၣ်ဒိဝဲသဝီဖိအိၣ်ဝဲလီၤ. မ့မ့ၢ်ပှၤမၠၣ်ဝံၤဒံး မ့မ့ၢ်လၢမၠၣ်ဝံၤဒံး ကျဲလီၢ်လံၤတကပၤလၢအမ့ၢ်ဝဲဒၣ် ကိးဝဲဒၣ်လၢ အဝဲဒၣ်တဒၣ်ကၠိတကပၤစ့ၢ်ကီး ကျိဖးဒိၣ်လီၤဝဲအဃိ ခီဖျိလၢသုးမီၤစိရိၤမၠၣ်ဝံၤဒံး ခလရ 275 ခးဃီၤဝဲကျိဖးဒိၣ်အဃိ တၢ်ဘၣ်ဒိဘၣ်ထံးလၢကမျၢၢ်တပၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးသုးမီၤစိရိၤသ့ၣ်တဖၣ်အံၤန့ၣ် အဝဲခးစ့ၢ်ကီးဝဲကမျၢၢ်အကါလၢအလ့ၣ်လိၤ ခီပညီ ကမျၢၢ်အသိလ့ၣ်လၢအလ့ၣ်လိၤတၢ်လၢအယံၤ အဝဲသ့ၣ်တဖၣ်န့ၣ် အဝဲသ့ၣ်ခးစ့ၢ်ကီးဝဲဒၣ်အဂ့ၢ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်ထံၣ်လၢအမဲာ်စံးဝဲဒၣ်န့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ မၠၣ်ဝံၤဒံး ခလရ 275 မ့ၢ်နီၤ လၢပှၤထီၣ်ဂ့ၤဒီးအဝဲဒၣ် ဘၣ်တၢ်အးလီၤက့ၤလၢ BGF စုပူၤတဖျၢၣ်န့ၣ်မ့ၢ်နီၤ 275 တဖျၢၣ်အံၤန့ၣ် သုးမီၤစိရိၤအသုးသ့ၣ်တဖၣ် ခးထီၣ်ဝဲကျိဖးဒိၣ်နီၤ ခးထီၣ်ဝဲကျိဖးဒိၣ် လီၤတဲာ်ဝဲဒၣ်လၢတီနီၢ်ကစၢၢ်ကျဲလီၢ်လံၤဒီး လီၤတဲာ်ဝဲဒၣ်လၢ အဝဲကိးဒၣ်လၢ အဝဲတဒၣ်ကၠိ အဟီၣ်ကဝီၤပူၤအဃိ ဘၣ်ဒိဝဲဒၣ်ကမျၢၢ်လွံၢ်ဂၤစ့ၢ်ကီးန့ၣ်လီၤ. တဲဝဲဒၣ်ဖဲတနံၤညါလီၤ ဖဲလါ ယူၤလံ အဝဲဒၣ်ထီၣ်ဝဲဒၣ် 6 သီ 2024 အနံၤမ့ၢ်နီၤ. ဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါဝဲဒၣ်ဖဲအပူၤကွံာ် လါယူၤလံ 2 သီ 2024 အနံၤနာ်က့န့ၣ် ကီးတရံးလၢအမ့ၢ်ကီးတရံး အဝဲဒၣ် လၢ အဝဲဒၣ်ကိးဝဲဒၣ်လၢနီၢ်နိၣ်သဝီနီၤ နီၢ်နိၣ်နီၤ နီၢ်နိၣ်သဝီပူၤနာ်က့ သုးမီၤစိရိၤ အဝဲ ခလရ 97 အသုးရ့ၣ်သ့ၣ်တဖၣ်အိၣ်လၢကီးတရံးခးဃီၤဝဲကျိဖးဒိၣ်အဃိ လီၤတဲာ်ဝဲဒၣ်ဖဲန့ၣ်စ့ၢ်ကီး ကမျၢၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အံၤ KNU ဟီၣ်ကဝီၤပှၤဘၣ်မူဘၣ်ဒါ ဘၣ်ဃးဝဲဒၣ်ဒီး အဝဲဆူၣ်ချ့ဝဲၤကျိၤတဂၤစံးဝဲဒၣ်တၢ်ဂ့ၢ်အံၤစ့ၢ်ကီးန့ၣ်လီၤ. ဒီးဖဲလါယူၤလံ 6 သီ 2024 အနံၤန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. ဆၢကတီၢ်ခဲ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ တဲဝဲဒၣ်. မုၢ်ထူၣ်အဆၢကတီၢ် ဖဲမၠၣ်ဝံၤဒံး ခလရ 275 အသုးကလၢၤန့ၣ် တဲဝဲဒၣ် အဝဲအိၣ်ဝဲဒၣ်ဖဲ ကိးဒၣ်လၢ ဆွ့မၠၣ်စနံၤ ဆွ့မၠၣ်စဒံၤ အဝဲ ကွဲၢ်သ့ၣ်ဖဲန့ၣ်မ့ၢ်နီၤ ဖဲယွၤသ့ၣ်ကိဟီၣ်ကဝီၤန့ၣ် တၢ်လီၢ်တဖၣ်န့ၣ် KNLA ဒီးသုး KNLA သုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ပှၤမၠၣ်ဝံၤဒံးဖိတဂၤစံးဝဲဒၣ် ဖဲ လါယူၤလံ အဝဲဒၣ် 5 သီအနံၤ 2024 ဟါလီၤခီန့ၣ် သုးမီၤစိရိၤ ခလရ 275 နီၤ မၠၣ်ဝံၤဒံး အဝဲကးက့မ့ၣ်အူတဖျၢၣ်အံၤမ့ၢ်နီၤ အဝဲပကတဲလဲၣ် မၠၣ်ဝံၤဒံး ပကတဲမးလၢ စခါမၠိကၣ်ပဖျၢၣ်အံၤမ့ၢ်နီၤ အဝဲ အပှၤသ့ၣ်တဖၣ်န့ၣ် ခးဝဲကျိဖးဒိၣ်ဆူ တဲဝဲဒၣ် တၢ်လီၢ်ဂၤ အါဂီၢ်ဂီၢ်ဒီး တဲဝဲဒၣ် တဂီၤညါအံၤ ဖဲလါယူၤလံ 6 သီစ့ၢ်ကီး ခးဝဲဒၣ်ကျိဖးဒိၣ်စ့ၢ်ကီးလီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲတၢ်ခးသုးမီၤစိရိၤသ့ၣ်တဖၣ်နီၤ တၢ်ခးကဲထီၣ်ကဒါက့ၤဝဲအဃိ ခးဆိတၢ်အဃိဒီး တၢ်တယာ်ဝဲဒၣ်လၢဘၣ်တဘၣ်ဖဲမၠၣ်ဝံၤဒံးကပၤတၢ်ဒုးပိၢ်ထီၣ်အံၤန့ၣ် ဘၣ်တဘၣ်တၢ်ဟဲ အဝဲဘၣ်ပှၤတယာ်ဝဲဒၣ်လၢမ့ၢ် KNLA ဒီး အဝဲ PDF သုးပာ်ဖှိၣ်ဟဲထီၣ်ကဒါက့ၤဝဲ 275 န့ၣ် တၢ်တယာ်ဝဲတဘၣ်ဘၣ်နီၤ. ဆၢကတီၢ်ခဲအံၤလၢမၠၣ်စနံၤကဝီၤဒ့ပူၤနာ်က့ ခးလိာ်သးလဲၤလိၤန့ၣ်လီၤ တဲဝဲဒၣ်. ဒီးသုးမီၤစိရိၤ တကပၤစးထီၣ်ခးတၢ်အဃိ 275 ဒုးဘၣ်တၢ်ဟဲထီၣ်ခးကဒါအံၤန့ၣ် တၢ်တယာ်ဝဲစ့ၢ်ကီးလီၤ. ဆၢကတီၢ်ခဲအံၤ မ့မ့ၢ်လၢမၠၣ်ဝတံၤအဝ့ၢ်ပူၤဒုး သုးမီၤစိရိၤလၢအိၣ်လၢမၠၣ်ဝတံၤဝ့ၢ်ပူၤဒီး BGF သ့ၣ်တဖၣ်ဒုး အတၢ်ဟူးတၢ်ဂဲၤဒီးအလီၤတိၢ်လီၤဆီတအိၣ်နီတမံၤဘၣ်, အသ့တဟူးတဂဲၤဝဲဘၣ်, အိၣ်ဒၣ်ဒ်အညီနုၢ်အသိး ဟးဟံးဝဲဟီၣ်ကဝီၤတၢ်ဘံၣ်တၢ်ဘၢန့ၣ်န့ၣ်လီၤ. တဲဝဲဒၣ် တၢ်တသီခံသီအံၤ ဘၣ်ဃးဝဲဒၣ်ဒီးသုးမီၤစိရိၤလၢပသ့ၣ်ညါဝဲဒၣ် အောင်ဇေယျအသုးကျိၤသ့ၣ်တဖၣ်အံၤ ဘၣ်အဝဲတၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ်ကီးတရံးကၠၣ်ဒိနီၤ ဟီၣ်ကဝီၤပူၤသဝီသ့ၣ်တဖၣ်ခဲလၢာ်န့ၣ် အဝဲသ့ၣ်ဆှၢအါထီၣ်အသုးနီၣ်ဂံၢ်ဒီး အသုးကျိၤသ့ၣ်တဖၣ်ဟးဆှၣ်ဝံၤဝီၤဒၣ်အါထီၣ်ဝဲဒၣ်န့ၣ်လီၤ. တဲဝဲဒၣ် ဒ်န့ၣ်အသိးစ့ၢ်ကီး သုးမီၤစိရိၤကျိဖးဒိၣ်လၢအဆီလီၤဝဲဒၣ်လၢ လါဝၣ် အမျီၢ်တၢ်သုးကလၢၤမ့ၢ်ဂ့ၤ, ခလရ 454 သုးကလၢၤမ့ၢ်ဂ့ၤ, 546 အဝဲ သုးကလၢၤမ့ၢ်ဂ့ၤ, ခလရ 97 သုးကလၢၤမ့ၢ်ဂ့ၤ, နဘူး ခမရ 548 သုးကလၢၤမ့ၢ်ဂ့ၤ, 549 သုးကလၢၤမ့ၢ်ဂ့ၤ, အဝဲသ့ၣ်သူဝဲဒၣ်ကျိဖးဒိၣ်ဃုခိၣ်လၢတၢ်ဟးခးလီၤတပျံၤတပျီၤဒၣ်လၢကမျၢၢ်သဝီပူၤခဲအံၤန့ၣ် စးထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢ ပသ့ၣ်ညါလၢတၢ်ကစီၣ်ဟဲတၢတပတီၢ်ဘၣ်ဃးလၢခဲအံၤန့ၣ် အဝဲဒၣ်သုးမီၤစိရိၤန့ၣ် ဒ်အရဲၣ်ကျဲၤပာ်ဝဲလၢညါလၢကထီၣ်ခးဝဲဒၣ် အဝဲဘၣ်ဃးလၢ KNLA ဒီး PDF အပှၤလၢအအိၣ်ဆီလီၤသးတီနီၢ်ကစၢၢ်သ့ၣ်တဖၣ်မ့ၢ်နီၤ ကထီၣ်ခးဖှိၣ်ဝဲဒၣ်ခံဖုလၢာ်မ့ၢ်နီၤ, ခီပညီန့ၣ် ဟဲညၣ်တံၢ်ထီၣ်ခးဝဲဒၣ်ဒ်န့ၣ် ဖျါဒ်န့ၣ်လံမ့ၢ်နီၤ. ဘၣ်မနုၤဃိလဲၣ် မဟါတဟါန့ၣ် ပှၤမၢဟဲဆးလဲၣ်န့ၣ် ဒ်တၢ်ကိးလၢကိာ်ပူၤဒ်ကန့ၢ်ဝဲလၢမ့ၢ်ဧါ, အကျဲကတၢၢ်မးန့ၣ် ဃုထီၣ်ကျဲလီၤမ့ၢ်နီၤ. အဃိတၢ်န့ၣ် ပကလဲၤကဒီးဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ပယီၤသုးကီၣ်ကး ခမရ 544 အပှၤခံဂၤ ဟဲက့ၤဟ့ၣ်လီၤအသးဖဲ မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ်ယဲၢ်ဟီၣ်ကဝီၤ တဲဝဲဒၣ် KNU မုၢ်တြီၢ်တၢ်ကစီၣ် လါယူၤလံ ထီၣ်ဝဲဒၣ် 6 သီ 2024 အနံၣ်, ခီပညီန့ၣ် လါ July မ့ၢ်နီၤ, လါ July နီၤ မ့ၢ်ဝဲဒၣ်အဝဲ လါနွံဘၢမ့ၢ်နီၤ, လါနွံ နီၢ်ကညီကီၢ်န့ၣ် မ့ၢ်လါယူၤလံခါန့ၣ် ပှၤကွဲးထီၣ်ခိဒါလီၤမ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဖဲတနံၤအံၤလါ ဖဲတနံၤအံၤလါ July 4 လါ ဖဲတနံၤအံၤ တၢ်ကဲထီၣ်တၢ်ဂ့ၢ်န့ၣ် မ့ၢ်တ့ၢ်ဝဲဒၣ်ဖဲလါ July 4 သီ 2024 အနံၣ်န့ၣ် မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ်ယဲၢ် ပှၤဘၣ်မူဘၣ်ဒါတဖၣ် တီခိၣ်ရိၣ်မဲ တီခိၣ်ရိၣ်မဲဝဲဒီး ရဲၣ်ကျဲၤမၤလၤကပီၤဝဲဒၣ် ပယီၤသုးကီၣ်ကး ခမရ ခမရ 599 sorry 599 ပှၤသုးဖိခံဂၤလၢအမ့ၢ်ဝဲ စီၤသံဟၣ် စိသံဟၣ် sorry စီၤသံဟၣ်ဝဲလဲၣ် စိသံဟၣ်ဒီးညီညီနဲ လၢအဟဲအိၣ်ဆိးဝဲဒၣ်လၢ သုးကလၢၤအတၢ်မဲာ်ညါဖဲ လူၤသီကီၢ်ဆၣ် ဖၣ်ဂီၤလိာ်သုးကလၢၤအပူၤဒီး ဘၣ်တၢ်တူၢ်လိာ်အဝဲသ့ၣ်ဂ့ၤဂ့ၤ ဘၣ်တၢ်ဘျးန့ၢ်အီၤ ဘၣ်တၢ်ဘျးန့ၢ်အီၤဖီကီာ် ဒီးဘၣ်တၢ်ဟ့ၣ်လၤဟ့ၣ်ကပီၤစ့ၢ်ကီးအဝဲသ့ၣ်ခံဂၤအံၤလၢစ့ပယီၤ လီၤလၢဝဲဒၣ် အကလီၢ် 20 မ့ၢ်နီၤ, တဂၤန့ၣ် အကလီၢ် 20 အကးန့ၣ်လီၤ. ခီပညီမ့ၢ်နီၤ ကးန့ၣ်လီၤ. ပယီၤသုးကီၣ်ကးအပှၤသုးဖိခံဂၤအံၤ ခီဖျိ ခီဖျိလၢ ဒီးကွဲးလံာ်ယါလဲၣ်, ပယီၤသုးကီၣ်ကးအပှၤသုးဖိခံဂၤအံၤ စံၣ်ဖျိးကွံာ်လၢအသုးကလၢၤပူၤဖဲလါယူၤ 25 သီ 2024 အနံၣ်ဒီး ဟဲက့ၤစိာ်ဃုာ်ဝဲအနီၢ်ကစၢ်စုကဝဲၤ, ဟဲက့ၤစိာ်ဃုာ်ဝဲတမ့ၢ်ဘၣ်နီၤနီၤ ဟဲကၠီၣ်ဃုာ်ဝဲဟီ, တမ့ၢ်လၢတၢ်လၢဟဲက့ၤစိာ်ဃုာ်ဝဲစံးတၢ်န့ၣ် နအဝဲစံၣ်ဝံၤမးဟးက့ၤကဒါလၢအလီၢ်ဒ်န့ၣ်မ့ၢ်နီၤ, ခီပညီစံၣ်ဖျိးဝဲဒၣ်သုးကလၢၤပူၤဝံၤဒီး ဟဲစိာ်ဃုာ်ဝဲဒၣ်ဒီးဒ်န့ၣ်မ့ၢ်နီၤ, ဟဲစိာ်ဃုာ်ဝဲဒၣ်ဒီး တၢ်စုကဝဲၤ အဝဲကျိသ့ၣ်တဖၣ်ဒ်အမ့ၢ်ဝဲဒၣ် MA ဝါခံခိၣ် ပၣ်ဃုာ်ဒီးအဆၣ်ဒၢနွံဘ့ၣ်, ဒီးကျိချံန့ၣ် 465 ဖျၢၣ်မ့ၣ်ပိၢ်န့ၣ် လၢအမ့ၢ်ဝဲဒၣ် MG5 ဃုဖျၢၣ် မ့ၣ်ပိၢ် M14 ခံဖျၢၣ်, ဒီးခွ့ဘိခံဖျၢၣ် သုးဂီၤကၢ်တစူၢ် ခီပညီ equipment မ့ၢ်နီၤ, ဒီး MA5 ကျိဖုၣ်တခိၣ် ပၣ်ဃုာ်ဝဲအချံ 10 ဖျၢၣ်န့ၣ်လီၤ. ပယီၤသုးကီၣ်ကးအပှၤသုးဖိခံဂၤအံၤန့ၣ် ဖဲအဟဲအိၣ်လၢ တၢ်မဲာ်သုးကလၢၤပူၤအဆၢကတီၢ်န့ၣ် နီၢ်နီၢ်တၢ်မဲာ်ညါသုးကလၢၤပူၤမ့ၢ်နီၤ, အဝဲကွဲးဒ်န့ၣ်ဒီး ယဲၢ်ဖးဒ်န့ၣ်စ့ၢ်ကီးလီၤ. ဖဲအဝဲတဘျီတခီၣ်န့ၣ် တၢ်နဘၣ်တီၢ်လံာ်တီၢ်လဲၢ်အါန့ၣ် အဝဲလီၤတူၢ်လီၤတဲာ်အိၣ်စ့ၢ်ကီးဒီပုၢ်ဒီဝဲၢ်မ့ၢ်နီၤ, တၢ်မဲာ်ညါသုးကလၢၤအဆၢကတီၢ်န့ၣ် တူၢ်ဘၣ်ဝဲ တၢ်ကီတၢ်ခဲနီၤ တၢ်ဃံးတၢ်စ့ၤလၢတၢ်အီၣ်တၢ်အီ ထံနိဒီးတၢ်အိၣ်တၢ်ဆိးလီၢ်ကျဲတဖၣ်စ့ၢ်ကီး တဘၣ်လီၢ်ဘၣ်စးဘၣ်. တမံဘၣ်ဝဲဘျဲဘျဲစ့ၢ်ကီးဘၣ်ဒီး ကဘၣ်အိၣ်လၢသုးကလၢၤပူၤထီဘိလၢတၢ်ပျံၤတၢ်ဖုးအပူၤ, ဒီးတကးဒံးဘၣ် ခိၣ်နၢ်လၢတီခိၣ်ရိၣ်မဲအီၤတဖၣ် အတၢ်ဆီၣ်တံၢ်မၤနၢၤအီၤ တရ့လိာ်မုာ်လိာ်ဒီးအဝဲသ့ၣ်အဃိ, တၢ်တရ့လိာ်မုာ်လိာ်ဒီးအဝဲသ့ၣ်ဘၣ်အဃိ စံၣ်ဖျိးထူၣ်ဖျဲးထီၣ်ကွံာ်ဝဲအသးန့ၣ်လီၤ. ဒ်န့ၣ်အသိး ဖဲအဝဲသ့ၣ်ဟဲတုၤဝဲဒၣ်လၢ KNU တၢ်ပၢဟီၣ်ကဝီၤပူၤန့ၣ် တူၢ်ဘၣ်ဝဲဒၣ်လၢ ထူၣ်ဖျဲးထီၣ်ကွံာ်ဝဲဒၣ်လၢတၢ်ကီတၢ်ခဲအပူၤဒီး အိၣ်ဘၣ်ဝဲမုာ်မုာ်ခုၣ်ခုၣ်လၢ အိၣ်ဘၣ်မုာ်မုာ်ခုၣ်ခုၣ်လၢပူၤဖျဲးဝဲဒီးတၢ်ကီတၢ်ခဲတဖၣ်အသိးလံန့ၣ်လီၤ. ခါလၢကဟဲအဝဲသ့ၣ်တဖၣ်ပာ်လီၤစ့ၢ်ကီးအသးလၢ ကလဲၤဃုာ်ဖံးဃုာ်မၤသကိးက့ၤတၢ် ဃုကျိၣ်ဃုစ့လၢယိၤကီၢ်တကပၤ လၢကဟံးဖိ လၢဟံၣ်ဖိဃီဖိတဖၣ်အဂီၢ်ဒီး KNU ခိၣ်နၢ်တဖၣ်တၢ်ရဲၣ်တၢ်ကျဲၤန့ၢ်တၢ်လၢအဝဲသ့ၣ်အဂီၢ်ဂ့ၤန့ၣ် တၢ်သ့ၣ်ညါဘၣ်အီၤလီၤ. အဝဲဒၣ်ခီပညီဒီး မ့ၢ်တဲတၢ်ကတိၤလၢဒီး ဝံၤလီၤမ့ၢ်နီၤ ဟဲပာ်လီၤတၢ်စုကဝဲၤဒ်ဝံၤဒီး တၢ်ဂ့ၢ်ကီတအိၣ်ဘၣ် မ့ၢ်တၢ်လၢအဂ့ၤစ့ၢ်ကီးလီၤ. ပှၤဟဲပာ်လီၤစုကဝဲၤဒီး အဝဲဂ့ၤလီၤ. သနာ်က့ဒီးတၢ်သမံသမိးဖီခိၣ်ဝံၤမးဒီးတၢ်ဟ့ၣ်လၤဟ့ၣ်ပီၤဝဲဒၣ်န့ၣ်လီၤ. OK တၢ်ဂ့ၢ်တၢ်ကျိၤလၢအဂၤဒုးလီၤတိၢ်လီၤဆီတအိၣ်ဘၣ်တနံၤညါ ဒီပုၢ်ဒီဝဲၢ် ပကစဲးကနၣ်က့ၤလၢတၢ်ဂ့ၢ်တခါအံၤလၢကဲထီၣ်သးခဲအံၤမ့ၢ်နီၤ တၢ်ဒုးဒုးကဲထီၣ်လီၤ. မီၤစိရိၤပှၤဒုးနကိးလၢကိာ်ပူၤဟဲပာ်လီၤစုကဝဲၤတဟဲပာ်လီၤဘၣ် ခဲလၢသ့ၣ်ညါညီနီၤတပၤဒုးကဲထီၣ် နီၢ်ဝီဝါလီၤ ခဲခဲလၢခီဖျိထီၣ်ခးဖှိၣ်တၢ်ခံပၤလၢာ်လံမ့ၢ်နီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပကနၣ်ထွဲကဒါတၢ်ကလဲၤစဲးလဲၤကဒီးအသးဒ်လဲၣ် ကလီၤတိၢ်လီၤဆီအိၣ်ဒ်လဲၣ်အီၤဒ်န့ၣ် ပကခိးကနၣ်အံၤလၢတၢ်ကစီၣ်လၢက update သးန့ၣ်လီၤ. အဃိန့ၣ် တဟါညါဒီး ယဆိကမိၣ်ဒီပုၢ်ဒီဝဲၢ် ယကပာ်လီၤတၢ်ကစီၣ်ထဲလီၤနီၤ. ဘၣ်မနုၤလဲၣ် တနံၤညါဒ်မိၣ်သးမံနီၤ အဝဲလၢမဟါကပၤ ပှၤမုၢ်တံၤလၢခဲအံၤ နမံနီထံၣ်ဒံးဘၣ် ဘၣ်မနုၤလဲၣ် တနံၤညါအံၤလဲၤဟးလၢဖီၣ်ပူၤနီၤ ဟးဝဲဟးက့ၤဆိလီၤနီၤ. OK ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်အိၣ်တမံၤမံၤန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.